နၤလၢအဂ့ၤဘၣ် အိၣ်ဆူၣ်ချ့, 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 ဒီး, အိၣ်ဆူၣ်ချ့, အိၣ်ဆူၣ်လၢနချ့အါလၢၤဘၣ်နီၤ, အဝဲဆၢန့ၣ်နၤ, ထီၣ်သိပှ့ၤမး, ခံမၢန့ၣ်, ခံမၢန့ၣ်, ယဘၣ်ယတၢ်နကပှ့ၤအီၤထီၣ်အ့ၣ်လီၤ, ထီၣ်အ့ၣ်လီၤ ယအီၣ်ဝံၣ်, နၤပတၢ်နၤန့ၣ် အဖုယီၤ ယမ့ၢ်က့ၤကလဲၤ ကွဲလၢနအိၣ်နအဲၣ်ဂီၤ, အဲၣ်ဝဲသ့ၣ် အဲၣ်ဝဲသ့ၣ်, န့ၣ်ထီၣ်သိပှ့ၤလံ, န့ၣ်ထီၣ်သိပှ့ၤလံ ဘၣ်ကိၢ်ဘၣ်, ဖုယီၤ ယမ့ၢ်က့ၤကွဲလၢနအိၣ်န့ၣ် ယကမၤယီၢ်နၤဖးန့ၣ်, မ့ၢ်, မၤယီၢ်တဂ့ၤ, တကဲထီၣ်ဘၣ် ယယီၢ်, ဖုယီၤ မၤယီၢ်တထံၣ်ဒီလၣ်တဘၣ်, မၤယီၢ်တထံၣ်ဒီလၣ်တဘၣ် ကဘၣ်ဘၣ်ဘူ, ပှၤတနၤန့ၣ်, အဝဲ, နအိၣ်လၢကါပူၤဧါ, နအိၣ်လၢကါပူၤဧါ, နအိၣ်လၢကဘီယူၤဧါ, အိၣ်လၢကဘီယူၤပူၤဧါ, အအံၤ, အဆိကတၢၢ်န့ၣ် ယကတဲနၤ, ကစၢ်ယွၤကဆိၣ်ဂ့ၤ, နၤထီဘိ မ့ၢ်မ့ၢ်, အဃိမ့ၢ်န့ၣ် လၢနမၤစၢၤယၤထီၣ်သိအပှ့ၤန့ၣ် စံးဘျုးနၤဖးဒိၣ်, ထီၣ်အံၣ်ပှ့ၤလီၤ ယၤအီၣ်, နထီၣ်အံၣ်ပှ့ၤလီၤ, တခံလိၣ်လီၤ, နထီၣ်အံၣ်လီၤ အီၣ်ဝံၣ်ဝဲ, ဖုယီၤ ယမံၤဘၣ်နမံၤဘၣ်ဒ်လဲၣ် ယမ့ၢ်ဒိးစဲးဂၤ ယမ့ၢ်ဒိးဆဲးဘၣ် ယမ့ၢ်ကျံလီၤ, အခါ, နအိၣ်ကီၢ်, အမဲရကၤ, အမံၤကါကါ, ကါကါ, မ့ၢ်ဘၣ်ကစၢ်နမံၤဘၣ်နအိၣ်ကီၢ်တဘ့ၣ်န့ၣ်မး, ယအိၣ်လၢအမဲရကၤ Minnesota, အမံၤကါကါ, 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 ဒီးကါသး, ဒီးကါသး, အီၣ်တမီခါ ခံမီခါ, ဟုတ်ပြီနၤ ဟုတ်ပြီနၤ, နစ့လီၤတဲာ်ဝဲ, နစ့ခံမီ, ဖုယီၤ တမ့ၢ်ဘၣ်နယီၢ်န့ၣ် နနီၢ်သးနီၢ်ဆဲးဘၣ် နီၢ်သးတၢ်မ့ၢ်ဂီၤ, နီၢ်သးတၢ်မ့ၢ်န့ၣ် ထံထၢၣ်ဒီးဆူၣ်ဆူၣ်မး, ထံတဘိတလံၤကွံာ်, ဖုယီၤ ဂ့ၤလၢနၢ်ဝဲသူၣ်ဂ့ၤသးဝါဒီး ဖုလၢ, တမူလၢကၠီ, ဖုယီၤအသးဂ့ၤမးလီၤ, သးဂ့ၤမး, အသးကၢ်သိးထံၣ်, ဟဲ, အသးဂ့ၤမး, ယက့ၤနမ့ၢ်ယက့ၤနကွဲလၢနလံၤဖိဂၤယဲန့ၣ် ထံၣ်နလံၤဖိဂၤန့ၣ်, တၢ်လၢစကဲဘၣ်ဒိအီၤန့ၣ် တၢ်အုးတၢ်ဂဲၤဒ်သိး, မ့ၢ်နာ်က့ယအဲၣ်ဒိးက့ၤထံၣ်နလံၤဖိဂၤယဲမး, က့ၤထံၣ်, တမီခါ, ခံမီခါ, သၢမီခါ, အီကးသး အီကးသး, ကးယါကး ကးဆ့ကး ကးထဲကု, နပတၢ်န့ၣ်ပတဲလၢပှၤဒီး ဖိဒိၣ်မုၣ်, ဟဲက့ၤလၢဖိဒိၣ်မုၣ် ဟဲက့ၤဆံးလီၤ, ဖိဒိၣ်မုၣ်နသးဂ့ၤလံ, သးဂ့ၤဝဲ, ဖိဒိၣ်မုၣ်သးဂ့ၤမး, ဖုယီၤတက့ၤခံလါတဝၢလီၤ, ဘၣ်လဲၣ်, ပတခံလါတဝၢ ယက့ၤလၢဆံတလါဘၢထီၣ်မး, မ့ၢ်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 , ဟဲက့ၤဟးလၢယအိၣ်ဒီး, ဖီယဲနၤဆီတဘ့ၣ်ဒီး, ဖီယဲနၤဆီတဘ့ၣ် ဆီဒိၣ်နီတဘ့ၣ်ဘၣ်, နဆီဒိၣ်ယၤ, ယမ့ၢ်က့ၤန့ၣ် နဘၣ်ကိၢ်ဘၣ်ဖုယီၤ, ယၤနသးဂ့ၤကၢ, ဖုယီၤ ယဟဲလၢသုးက့လွံၢ် သုးက့လွံၢ်တကပၤနၤန့ၣ်, ဘၣ်လဲၣ် ယဟဲလၢသုးက့လွံၢ် တဒ်မ့ၢ်သုးက့လွံၢ်ဘၣ်နီၤ, မ့ၢ်, နအိၣ်လၢသုးက့ယဲၢ်, ယအိၣ်လၢသုးက့လွံၢ်ဘၣ်, နအိၣ်သုးက့လွံၢ်ယဲၢ်လၢ်, မ့ၢ်, ယမါဖဲလီၤဝဲ နီၢ်ဆတိၢ်, အိၣ်ဝဲ နီၢ်ဆတိၢ်န့ၣ် အဒီသကိးန့ၣ်လီၤ နာ်က့လၢထံကီၢ်ဂံၢ်အတဒီသကိးဘၣ်, အိၣ်ဒၣ်ပဒီသကိးလၢပအိၣ်သဝီသ့ၣ်ဒ်သိးသိး, တမါလီၤ တိၢ်နီၣ်အနီၢ်လၢခံ တမါဖိသၣ်လီၤ, နမါန့ၣ်ဘၣ်နီတမံၤဘၣ် ဝဲအါဒ်သိးန နမါဆူၣ်ခံနဖိတဂၤလီၤဒီး, မတၤလဲၣ်, မါအိၣ်ဆူၣ်ခံတဂၤ နဖိတဂၤလီၤဒီး, တမါအိၣ်, တမါအိၣ်ဆူၣ်ခံဂၤ နဖိတဂၤလီၤ, ဟဲ တပၣ်ဘၣ်, ဖုယီၤ မ့ၢ်တ့ၢ်ဝဲနကဖးလီၤ နကဆိကမိၣ်လၢကဆီဖးဒိၣ်လီၤ, ပၢ်, နပတနဲအိၣ်ဃဲ, ပတဲမးတဒုလၢကစၢ်ယွၤ, ကစၢ်ယွၤဒုးထံၣ်ပှၤတဒုလီၤ, ကစၢ်ယွၤပကထံၣ်လိာ်သးဒ်နီၤ, မ့ၢ်, ဆၢတလၢ်ဖဲန့ၣ်က့ၤလီၤမ့ၢ်ဧါ, မ့ၢ်ဆံတလၢ်ယဲကတုၤဘၣ် 12 လါဘၣ်ကဟးလိာ်ကွဲ, ဟးလိာ်ကွဲလီၤမး, မ့ၢ်, က့ၤတုၤဒုးဘၣ်အိၣ်ပှဲၤတကဲး, တၢ်န့ၣ် က့ၤလၢ, လၢ ဆီၣ်ဘၣ် ဖုယီၤဝဲနၤယဲကတၢၢ်လၢဘိဘၣ်န့ၣ် လၢက့လွံၢ်ဘၣ်န့ၣ် အိၣ်မဲဆီးတဘိဒီးဖိ မ့ၢ်နာ်က့န့ၣ်နအိၣ်လၢအဝဲ အိၣ်လၢကထါလံ အိၣ်လၢကထါလံ ပအိၣ်လၢသုးက့ဃုဖီလာ် အဝဲ နအိၣ်လၢ ဃိသၢဖျၢၣ်မး ပှၤလၢဆၢကတီၢ်လီၤ ဃိသၢဖျၢၣ် အိၣ်လၢဃိသၢဖျၢၣ်လံမ့ၢ်လီၤ စးခါပူၤလံမး စးခါပူၤလံ မ့ၢ် အဝဲစးခါ မ့ၢ် စးခါ ယလဲၤဟၢပှၤ ယလဲၤဟၢပှၤ အိၣ် ယလဲၤဟၢ ပယီၤနီၤ မ့ၢ်ဘၣ်ဒီးမနုၤလီၤ သ့ၣ်ညါဒံးဘၣ် ထီၣ်အံၣ်လီၤ အီၣ်မ့ၢ်ထီၣ်အံၣ်ပဖးလီၤခါအံၤ နပရနအိၣ်ဃဲၤထံၣ်ဒီး ဝဲအံၤထီၣ် အဝဲနမါ မိၢ်ကၠံအိၣ်လၢအဟံၣ်လီၤသၢ မိၢ်ကၠံဟဲထီၣ်ယလီၤ မိၢ်ကၠံလဲၤမၤလိလံာ်စီဆှံမး တနၤညါအံၤ ယမ့ၢ်က့ၤန့ၣ်ကလၤကွဲလၢ အိၣ်ဝဲ ပယီၤ မ့ၢ် ယမ့ၢ်က့ၤန့ၣ် ယလဲၤကွဲလၢနအိၣ်လၢနလံၤအိၣ်နီၤ မ့ၢ် နံၤလီၤ နံၤလီၤ ယပီၢ်ကဲဖုယီၤဝဲမ့ၢ်စကဲကျိယဲန့ၣ်ဒံးဂၤနၤအံၤ ဘၣ်လဲၣ် ယဘီၣ်ယကဲအံၤ ယက့ၤဘၣ်စကဲ စကဲအဝဲတူၢ်လိာ်ယၤကီးဧါ တူၢ်လိာ်ဝဲ တူၢ်လိာ်ဝဲ ဘီၣ်နၤတူၢ်လိာ်လီၤအခါအံၤ ကျဲ ဆၢတလၢ်ဘၣ်န့ၣ်ဒုး အဝဲကျဲသူလီၤလံမး ကျဲသူလီၤယၤ ဘၣ်လဲၣ် ဘၣ်လဲၣ် လိာ်ကွဲနိဘၣ် မ့ၢ် ယလံချီ အိၣ်ဝဲ ဖုယီၤ မ့ၢ်ကဲတဘျီဘျီတဘျီဘျီ နလဲၤဘါယွၤ နဘၣ်ဟဲထီၣ်ဘါယွၤဖးယံၤဖိနီၤ မ့ၢ်ဖးယံၤညါ တၢ်ယီၤခါန့ၣ် အ့စ့လဲၣ် တၢ်စူၤခါဃီလီၤ တၢ်ယီၤခါန့ၣ် အ့စ့လီၤ အ့စ့နၤစကဲးမ့ၢ်ဒိၣ် တအ့စ့ဘၣ်လီၤ ပဟးမၤတပ့ၢ်ဘၣ် ယဘၣ်သးလဲၤဟးတုၤလၢ ယဘၣ်သးလဲၤဟးတုၤလၢနအိၣ်တၢ်လီၢ်သိးန့ၣ် ဟံၣ်ဖျၢၣ်လီၤ ဖုယီၤ အိၣ်အဖျၢၣ် 10 ဖျၢၣ်ညါ တၢ်သးခုကစီၣ်အလီၢ်မး ယကလဲၤဟးလိာ်ကွဲထဲလၢပှၤလၢ လီၤဒ့လီၤတီၤသ့ၣ် တစဲးတမှဲၤယဲနမး မ့ၢ် ပအိၣ်တၢ်တပ့ၢ်ပၢ်န့ၣ် နအိၣ်တၢ်ပ့ၢ်ပၢ်န့ၣ် အိၣ်ထဲပှၤလၢဒ့လီၤတီၤလီၢ်လဲၤလဲၤလီၤ ပှၤဘၣ်ကီဘၣ်ခဲလဲၤလဲၤ ဘၣ်ကီဘၣ်ခဲလဲၤလဲၤလီၤမး ပယီၤ ယက့ၤဟးခံလၢ ယက့ၤမၤစၢၤ တၢ်ယနမ့ၢ်ယမၤစၢၤလၢယတဂ့ၤတဘၣ်ဖျါ social media အတမ့ၢ်ဝဲယၤဘၣ် ပယီၤယဒွးလၢပဝဲ ပဝဲဒၣ်ပဒွး ယဒွးလၢယမၤယိအီၤတန့ၣ်လီၤ တၢ်ခဲလၢာ်န့ၣ် နမ့ၢ်ပာ်ဖျါန့ၣ် ယတဲနၤ ပယီၤပှၤကဆိကမိၣ်လၢပာ်ဂ့ၤပာ်ဝါ မ့ၢ်မၤဝါသး နာ်က့န့ၣ် တၢ်လၢ ဒ်သိးလံာ်စီဆှံပူၤတဲဝဲဒၣ် နမၤစၢၤ မၤစၢၤက့က့န့ၣ် ဒုးသ့ၣ်ညါက့ထွဲ ယမ့ၢ်မၤစၢၤက့ထွဲ ဒုးသ့ၣ်ညါက့က့ ယမၤက့ဒုလီၤ ပယီၤ မ့ၢ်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  ဘၣ်လီၤဘၣ်လီၤ မ့ၢ်လီၤ အကဲဝဲဒၣ် ယဲဝဲဒၣ်န့ၣ် ယပာ်ဃုာ်တၢ်မၤဘူၣ်မၤတီၢ်လၢပတဲမၤဒ်သိး ပန့ၢ်က့လၢထံဒိၣ်ကီၢ်န့ၢ်က့ ပဟဲအိၣ်ပအီၣ် အဘၣ်ဝံၤဖဲန့ၣ်ပယီၤ ပကွဲးက့ၤန့ၣ်ဘၣ်လၢမၤပှၤဒီဒူၣ် လီၤဒ့လီၤတီၤ ပတဲလဲၣ် တၢ်ဝံၤလီၤဒိသိၣ်ဒီဒူၣ် ပကွၢ်တဝး အဃိန့ၣ်န့ၣ် ပမ့ၢ်ဘၣ်တဲန့ၣ် ပှၤဟဲလၢကီၢ်ချၢ အဂၤအနၤတကယၤန့ၣ် အနၤ 40 ကယၤလံမး နၤဆံဒူၣ်ညီတနီၤနီၤမး ဝဲန့ၣ်ကရၢညီ အဝဲသနာ်ဒိၣ် တၢ်ဂၤဂၤမ့ၢ်သ့ၣ်ညါအိၣ်ဒံး တမၤစၢၤဘၣ်မး မ့ၢ်နာ်က့ပှၤဒၣ်ညီ တဘျီအခါဘိၣ်တပူၤ ပယီၤ ပကွၢ်ဘၣ် မ့ၢ်လီၤ အီၣ်တဘျဲအီၣ်တဘျဲ ဟးတဘူၣ်ဒ်လဲၣ် တၢ်သိၣ်ပြၢပှၤနီတမံၤ ယိၤသ့ၣ်နလဲၤမုၢ်နံၤနံၤမး ကဘီၣ်ဆံလီၤမး ပှၤတၢ်ချၢန့ၣ် န့ၣ်နက့ၤဒံးနကမၤကလဲၣ် မ့ၢ်လီၤ ဖုယီၢ်န့ၣ် ခဲအံၤ လၢညါခါန့ၣ်မး တနံၤန့ၣ် 70 တပီၢ် 20 ဒ်လီၤ ခဲခဲအံၤန့ၣ် သၢပီၢ်လံဖုယီၢ်ဧၢ မ့ၢ် သၢပီၢ် 50 ခဲခဲန့ၣ် ပှၤငါဝဲဒၣ်လၢညါန့ၣ် ပမၤဂၤတပီၢ်ဘျဲၣ် တပီၢ် 20 လီၤ ပှ့ၤဆဲးဆဲးဖိလီၤ အန့ၣ်မးန့ၣ် ဘၣ်ဃ့တဲယိၤသုး အိၣ်ဆိးသ့ၣ် ယစန့ၣ်ဒ်ဧါ မ့ၢ်ဘၣ်နီတမံၤဘၣ်. မွဲဝဲ မွဲဝဲလီၤနီၤဘၣ်လီၤ. ဝဲ ယမ့ၢ်က့ၤန့ၣ် ယတီပာ်န့ၣ် မ့ၢ်က့ၤန့ၣ် ယအဲၣ်ဒိးက့ၤဟးလၢနသုးဖိဃီဖိကျါယဲ ဒီးနလံၤဖိတဂၤန့ၣ်, တၢ်မ့ၢ် ဖုယီၤဧၢ ယဲန့ၣ်က့ၤတၢ်ကီတၢ်ခဲအိၣ်ဒီးယကလီၤလၢအံၤ အမဲရကၤကီၢ်အံၤ နဆူဆ့တၢ်သိၣ်တၢ်သီဃဲၤသပှၢ်လီၤ. မ့ၢ် သ့ၣ်ညါ ကိၢ်ခိၣ်ဝဲဒၣ် အခံမိၢ်လၢဆ့ကၤဆိ မ့ၢ် နက့ခံမၢန့ၣ် တၢ်ဘျုးဖးဒိၣ် တၢ်ဘျုးဖးဒိၣ်ဝဲ ယွၤဆိၣ်ဂ့ၤထီဘိလီၤ. တၢ်ယီၤတခါက့ၤ ဆၢတလၢ်ပၢ်ဝဲတၢ်နၤ မ့ၢ်ဟဲက့ၤတူၢ်လိာ်သးဒီးနၤဒုးဖးမ ဆၢတလၢ်ပၢ် ဟဲယၤအံၤ ယၤအံၤဖီတၢ်ယီၤလီၤ. အိၣ်ဝဲ ယၤအံၤတၢ်အၢဝဲ တၢ်အၢ ယမ့ၢ်က့ၤဒုးန့ၣ် ယက့ၤဒုး ထံပြၢဝဲန့ၣ် ယပုၢ်ယဝဲၢ်ဘၣ် ယပုၢ်နၤ တမ့ၢ်ဘၣ်, မ့ၢ်အက့ၤအက့ၤလၢ Christmas ဘၣ်န့ၣ်သၢ, မ့ၢ် ဟးကဝၤသ့ၣ်ညါဘၣ်ဖုယီၤ ယဟးလိာ်ကွဲတကုၢ်လီၤ. မ့မ့ၢ် Christmas လါန့ၣ် ယတဲလၢၤဘၣ်ဖုယီၤ, ဘၣ်လၢ Christmas လါဒိၣ်လီၤ အသဝီအိၣ်တဖျၢၣ်လီၤ. အဝဲဖျၢၣ်န့ၣ် တဲပှၤဘၣ်သီခါဖိလီၤ မၤစၢ်အဝဲသ့ၣ်န့ၣ် ကျိခရံာ်မးဝဲဒၣ်န့ၣ်, ယကတဲန့ၣ် ဝဲယအိၣ်ဖဲ ခိးသ့ၣ်က့ၤနၤတဲမး, သဝီဖျၢၣ်န့ၣ်တအိၣ်အါဘၣ်ဒီး အသုဝဲန့ၣ် အဘၣ်သီခါလီၤ ဘၣ်ဆၣ်သနာ်က့န့ၣ် သုမၤခရံာ်အိၣ်ဖျဲၣ် အသုတီၢ်ခရံာ်လီၤ, န့ၣ် နဟူဘၣ်နီတဘျီဘၣ်. နဟူဘၣ်နီတဘျီဘၣ်, အိၣ်ဖဲလဲၣ်တီၤလၢ အိၣ်လၢသုးက့လွံၢ်လီၤ. နအိၣ်လၢသုးက့လွံၢ် တလီၤလၢပှၤသုးက့လွံၢ်မးဒီး အိၣ်လၢအမဲရကၤကီၢ်ခါ ကျဲန့ၣ် ယဝဲၢ်န့ၣ်ပှၤသုးက့နွံ, ဘၣ်မ့ၢ်ဒ်န့ၣ် ကၠးပျါ, ကၠးပျါ, နတၢ်န့ၣ် ကၠးပျါလံအီၤ, ကၠးပျါ, သုးက့နွံန့ၣ် သုးက့လွံၢ်န့ၣ် ကၠးပျါမး, ကၠးပျါ, ကၠးပျါ, အိၣ်ဝဲ ဝဲပျါကး, ဝဲပျါကး, ကၠးပျါ, ကၠးပျါပျူ, အိၣ်အိၣ်ဃဲၤထံၣ်န့ၣ်, ပတဲလီၤသရၣ်မုၣ်ဒီး ဝဲသရၣ်မုၣ်, ဝဲသရၣ်မုၣ် နအိၣ်ဆူၣ်အိၣ်ချ့လၢ်, ခဲအီၤကိးမးနီၤ, ယအိၣ်ဆူၣ်, ယအိၣ်ဆူၣ်တချ့လၢၤဘၣ်, ဘၣ်လဲၣ်, ဒ့ဆံး, တဆံးပူၤဒၣ်, မ့ၢ်က့ၤထံၣ်အဖံအဘီန့ၣ် ကဲကဲဘၣ်, ကဲကဲ, ထံၣ်သးသ့ၣ်မိၢ်န့ၣ်, တကမၣ်, တကမၣ်ဒီးခံမုၢ်ယဲၢ်ပီၢ်ထံၣ်န့ၣ်, လၢစဲးန့ၣ်မး, စဲးလၢလၢအၢသံ နပရ့သးမ့ၢ်အဲၣ်နၤန့ၣ်, ဝဲန့ၣ်စဲးသီက့ၤဒီဖျၢၣ်ဒံး, တဲနၤ, ခဲကိးမးမိၢ်တဲနီၤ, မတၤလဲၣ်, အိၣ်ခိးနၤ, ဘၣ်လဲၣ် တဲမနုၤလဲၣ် ဖုယီၤ ယကနၤဘၣ်, ဖုယီၤ နအိၣ်ဘှံးလၢဖုယီၤ, အိၣ်ဘှံးဘၣ်ဧါ, ယထံၣ်တလံၤ, ယထံၣ်တလံၤဘၣ်, ယကနၤ ကဒီးကဒီးလီၤ, နသးအိၣ်ပှဲၤနံၣ်လီၤ, 60 လံ နုာ်လီၤ 60 လံ, အဝဲ 18 နံၣ်နုာ်လီၤခါအံၤ, အိၣ်ဒီးပရၢန့ၣ်, အဝဲ, မ့ၢ်ဘၣ်လၢ ပယီၤလါန့ၣ် တၢ်လါန့ၣ်, အနံၣ် 60 မး, လါဒီးတဘ့ၣ်ဒီးန့ၣ် အနံၣ် 60 ပှဲၤလံမး, 6 နံၣ်လံ, ဟါ, ကဘီယူၤလဲတအိၣ်ဘၣ်န့ၣ်, မ့ၢ်, ဝံၤလီၤ, အဝဲယမုၢ်, ယပသဒါ, နဖိပှၤ, ဖိဒါ ဧၢ, ဖိဒါဧၢ, နဖိပှၤလဲၣ် ပပၢ်အိၣ်လၢလီၤ, နပၢ်မ့ၢ်, တမ့ၢ်ဘၣ်, အရၣ်, နဖိပှၤလဲၣ်ဒီး, နဖိခံဂၤ, ပၢ်ဒီးယၤ, လၢနဖိသဒါအိၣ်လံ, သဒါအိၣ်လံ, သၢဂၤ သၢဂၤ, နကဲသရၣ်မုၣ်အဖိတဘျီထံၣ် မိၢ်မိၢ်, ဖဲအီနူနူ ပှၤတဲဒၣ်ပှၤဂ့ၤန့ၣ် ဘၣ်တဲန့ၣ် အဝဲတဲဒၣ်ဒီးနၤဂ့ၤဂ့ၤလီၤ နၤဃီ, နၤဃီဘၣ်နဆၢတိၢ်အဖးဒီး နကိးဝဲ မိၢ်မိၢ်ဟဲအီ နကွံာ် ဖုယီၢ်ဧၢ, နယီၢ်ဖဲလဲၣ်ယီၢ်, ပှၤတသးဆါနၤဘၣ်, ပှၤသ့ၣ်ညါလီၤနယီၢ်န့ၣ်လဲၣ်, တၢ်လၢပှၤယီၢ်န့ၣ် ပကတဲယဲလၢ တနီၣ်အသးဘၣ်အိၣ်မး, ပှၤလၢပှၤယီၢ်န့ၣ် ထံၣ်တလံၤလီၤ, ပှၤထံၣ်န့ၣ်အတလံၤအီၤ, ပှၤယီၢ်န့ၣ်အထံၣ်တလံၤဖးဖးလီၤ, တၢ်ဘျုးဒီး ဖုယီၢ် လၢယဘၣ်ဒဲးယဝဲ, တမုၢ်ဝဲလၢယီၢ်မး အယီၢ်အတၢ်မး, ဘၣ် အဝဲကျီသံဘၣ်ပှၤညါနုာ်လီၤမး, အကျီသံ အဝဲပှၤဟ့ၣ်တၢ်ကမၣ်မး ပှၤဟ့ၣ်ဘၣ်န့ၣ်လၢပှၤကညီ ပှၤကညီကလဲၣ်, ဘၣ်ဒီး ပှၤကစံၣ်ညီၣ်ကဲန့ၣ်မး ဘၣ်ဒီး လၢခံဘၣ်ကညီကွီၢ်န့ၣ် အဲၣ်ဒိးထံၣ်ဝဲမး, ဘၣ်အမၢလဲၤပာ်လီၤဝဲဒၣ်ကျီၢ်အ့ၣ်မး, အမၢလဲၤပာ်လီၤဝဲကျီၢ်အ့ၣ်န့ၣ် အပှၤကညီယီၢ်ဒီးယီၢ်န့ၣ် ကပာ်ပာ်လီၤဝဲတၢ်သးသဘံးဘၣ်ဒီး အတၢ်ဝဲဒၣ်ကပၤဘၣ်တၢ်မုၢ်ပှၢ်ဂၤအီၣ်ဝဲကျီၢ်အ့ၣ်ဝဲလၢာ်ကၢ်ဖုယီၢ်ဧၢ, မ့ၢ်ဝဲ အီၣ်ဝဲလၢာ်ဘၣ် အဝဲန့ၣ်မ့ၢ်မ့ၢ်လၢအယီၢ်လီၤဝဲန့ၣ်ဘၣ်ဒီး ပှၤတန့ၢ်တၢ်ကမၣ် ပှၤလဲၤန့ၢ်တၢ်ကမၣ်လၢပှၤမၤယီၢ်တဂၤအီၤ အဃိတခါနကစၢ်ကဘၣ်ဒီးထံၣ်ညီၣ်ယါဖးန့ၣ်, ဘၣ်ဝဲလီၤ ဘၣ်လီၤ, မ့ၢ်နာ်ကဲ အဝဲအီၣ်တၢ် အတနီၣ်အသးဘၣ်မး ဖုယီၢ်ပှၤတနီၤနီၤ အယီၢ်ယံာ်မး အပှ့ၤယံာ်ကရၢန့ၣ်, အလီၤပျံၤရၣ်တၢ်ဒိၣ်ဝဲန့ၣ် အကျီဝဲညါဘျဲၣ်မးလီၤဒီး, ယတဲနၤလိၤလီၤ ယတၢ်အံၤန့ၣ် ယီၢ်မ့ၢ်အယီၢ်ကၢ်အိၣ်တခါဒံးဧါ, ပှၤခးယၤဘူးဘူးယါန့ၣ် ယီၢ်ကၢ်ဖုးယါန့ၣ်အီၤ အလဲၤကဲသုးယဲန့ၣ်ဧါ, လဲၤအိၣ်ဂၤပကဲဝဲသ့ တကဲတမှဲၤယါန့ၣ်မး, ပှၤခးဝဲဘူးဘူးဘျီ ပယီၢ်ကၢ်ဖုးယါန့ၣ်ဧါ, အဃိန့ၣ်န့ၣ် ကဲကသးကန့ၣ်, န့ၢ်ပှဲၤနံၣ်လီၤ ဖုယီၢ် နယီၢ်ယဲန့ၣ် န့ၢ်ပှဲၤနံၣ်လီၤ, အနံၣ် 30 ဘျဲၣ်လီၤလံ တၢ်တမီၢ်လၢၤမး, မီၢ်လၢၤဝဲလဲၣ်, လၢဖိသၣ်ခွါလံ, ဖုယီၢ် နယီၢ်ကလဲာ်ယဲန့ၣ် နထၣ်လၢနမါဖီခိၣ်နယီၢ်ဘၣ်, ဘၣ်လဲၣ်, နယီၢ်န့ၣ် နထၣ်လၢနမါဖီခိၣ်ဝဲနယီၢ်ဘၣ်, ယီၢ်ဝဲ ဖုယီၢ်ဂၤ, အမိၢ်ဒီး, ဟဲ, ငါမဘၣ်ဘူး, တၢ်ကဲအလိာ်ကွဲဖုယီၢ်အိၣ်လီၤ, ပာ်မံၤဒ်အံၤ, ဝဲကိးလၢလ့ကၤမံၤတအိၣ်ဘၣ် ဖုယီၢ်ဧၢ, မ့ၢ်နဟဲက့ၤဒီး နဖိနလံၤခဲလၢာ်လီၤမ့ၢ်ဧါ, က့ၤဒီးဖိခဲလၢာ်လီၤ, မ့ၢ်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 , အဝဲဘၣ်သးထံၣ်နၤမး ပှၤစဲးဖိယအိၣ်မးစဲး, စဲးမးစဲး, ယမၢလီၤနၤ, အိၣ်အသီ 500, 500 ဖဲလဲၣ် 4 သီလီၤ, 4 သီနတဟဲ 6 သီလီၤ, ဘၣ်မနုၤလီၤနတဟဲ, ဒီးပကုၢ်သွၣ်ဒီး ပတမၤပတအီၣ်ဘၣ်ဒီးလၢခီ, လီၤဘျီလံအခွါ, လီၤဘျီလံအခွါ ခိၣ်ဖျီၣ်ခီကျၢၤ, တမ့ၢ်ဘၣ်, အဝဲစဲးယၤဖိ, တဲဝဲဒၣ်သးဆှၢလီၤစ့ဝံၤလံ, ဖုယီၢ်ဒီးတဟဲနီတထံၣ်ယၤ, ဟဲနီတထံၣ်ဘၣ် သံလံဖုယီၢ်န့ၣ် လၢပသီၣ်ပူန့ၣ်, အဝဲ ယဆိကမိၣ်လၢဖုယီၢ်လံၣ်အီၣ်ယၤ, ဖုယီၢ်အံၤလံၣ်အီၣ်ဒၣ်သ့, ဝဲတၢ်လံၣ်ကစၢ်, တၢ်လံၣ်ကစၢ်လီၤ ယၤအံၤ သ့ၣ်ညါယၤတၢ်အုးဝဲ, ယတဲလိာ်ကွဲနၤလီၤ ယဖုယီၢ် တဲဂ့ၤလိာ်ကွဲလီၤ, နၢ်ပၢၢ်လီၤ, နၢ်ပၢၢ်လီၤ ယၤနၤယလံၣ်ယၤယလီၤယၤနၤအံၤ, ယကဲပနၢ်လံၣ်, ပနၢ်လံၣ်ယၤ, ဖုယီၢ်ယဲၢ်မ့ၢ်ယသးဖှံတဘၣ်လီၤ, ယတဲန့ၣ်ပှၤကညီယဲၢ်န့ၣ်မ့ၢ် ယစံးပှၤကညီ, ပှၤကညီ, ပကတဲလၢပှၤကညီသးပှၢ်ယဲၢ်န့ၣ် ယစံးပှၤ, ပှၤမုၢ်ပှၢ် ပှၤသးပှၢ်သ့ၣ်န့ၣ် ယတဲဒၣ်ဒီးအဝဲသ့ၣ်မုာ်ဘၣ်, ယတဲသကိးဒီးမုၢ်သးပှၢ်, မုၢ်ဒီးထွံၣ်ယၤ, တၢ်အုးဒီးတၢ်အံၤ, နကဲမနုၤလဲၣ်, ကဲတၢ်အုး, တၢ်အုးဖိ, မဲာ်ကျိကျိ, အိၣ်လၢ စ့ဒ့လိၤ, နဘၣ် ဝဲထီၣ်ယလိၤတက့ၢ်, ထီၣ်ယလိၤ, အလီၤ, ယၤယတၢ်အုးလီၤ. မၤလဲၤတဂ့ၤနီၤဖါ, အလီၤ, ယၤယတၢ်အုးလီၤ. ဖုယီၢ်ဒီး တၢ်န့ၣ် တကဲဆိလၢနမါဝံလီၤဖဲနကဘၣ်န့ၣ်, ယမၤတပ့ၢ်ဘၣ် ဒီပုၢ်ဝဲၢ်, စံၣ်ပှီၤန့ၣ် စံၣ်ပှီၤန့ၣ် တၢ်န့ၣ်, စံၣ်ပှီၤတဘူၣ်ဘၣ် ယဲယမၤဘိးတဘူၣ်ဘၣ်. အဝဲတမၤလၢၤဘၣ်, တရံးဖိ, ဘၣ်ဒိကဲလၢသရၣ်ဘၣ်ဒိ, သရၣ်ဒဲး, သရၣ်က့ၤထီၣ်ယဖၠးလဲၣ်, ပှၤကဲဒီးဖုယီၢ်ဒ် ပှၤမ့ၢ်တဲဖုလီၤလၢကါကျဲခိၣ်ဒုး, ကါမ့ၢ်လဲၤဒၣ်ယဲန့ၣ် ဒုးနီၢ်သးဘၣ်နီၤ ဖုယီၢ်နီၤ. အဝဲယီၢ်ကါယၤန့ၣ် တနီၢ်သးဘၣ်ဒီး မၤဘိးယၤတဂ့ၤနီၤ, မၤဘိးယၤတဂ့ၤနီၤ ကၠီ, ကၠီ မၤဘိးယၤတဂ့ၤ, ကၠီဝဲ ဖုယီၢ်ဧၢ နမ့ၢ်အိၣ်လီၤတ့ၢ်က့ၤတခီဒ် အဖီခိၣ်တခီ အဖီလာ်တခီဝဲန့ၣ်, ဖီလာ်တခီ, အကဲဝဲဒၣ် တခီတဘိလီၤ, ကလီကလီ, အကဲဝဲဒၣ်နအ့ၣ်အီၤဒီးအါယၤက့ၤကီးဖုယီၢ်, တအါယၤလၢၤဘၣ်ဒီး, ဖံဝါလံဖျါ, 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 အိၣ် ဖံဝါဖံဝါလံဖျါ, အိၣ် နီၢ်က သီခါထံချီ သီခါထံချီဖးဖးလီၤ, အိၣ်ဃဲနၤ, ဖုယီၢ်, ဂ့ၤလၢဖုယီၢ်နတဲဒီးသီခါဝဲဒီး, တဘျီတခီလဲၤတဘျီန့ၣ် ဖုယီၢ်လၢသီခါနဘုၣ်န့ၣ်မး, ဖုသီခါ န့ၣ် ယတကိးလၢၤ, ယတကိးလၢၤ ဒီဘျီဒီသရၣ်ဒီးယၤလၢထးလံ, ဟဲ ထံၣ်အသးနီတဘျီဘၣ်ယိၤ, ထံၣ်ဘၣ်သ့ဧါ, ထံၣ်ဘၣ်, စူၢ်ချ့, စူၢ်ချ့အတံၤ လၢယၤလၢယၤ, လၢနထံၣ်ဝဲ ယထံၣ်နီတဘျီဒံးဘၣ်, ဖုယီၢ်သကိး, ဝဲဖုယီၢ်နသကိးအိၣ်ညါ, အအိၣ်သီခါအိၣ်န့ၣ် တၢ်ဖိသရၣ်သ့ၣ် မ့ၢ်သုးခိၣ်သ့ၣ်န့ၣ်လီၤမး, လၢထး, မ့ၢ်သုးခိၣ်, လၢသုးခိၣ်, မ့ၢ်သုးခိၣ်, မ့ၢ်သုးခိၣ်, နပှၤတနီၤန့ၣ် အဝဲ, တၢ်ဖိသရၣ်ဘၣ်, သရၣ်ပာ်စုနီၤ, ဖုယီၢ်ပှဲၤပိာ်လၢအမဲရကၤကီၢ်န့ၣ် ပှၤကညီသုးခံအိၣ် ဘျီဘၣ် ပစံးဒၣ်သရၣ်, ပှၤတဲလၢန့ၣ် ကနၣ်လၢန့ၣ်, ကနၣ်ချုးပှၤဆၢဘၣ်ဆၢဆၢ, ကနၣ်လၢအံၤ, နၢ်သးဒီ, နၢ်သးဒီ, ကွၢ်လၢအံၤ, အိၣ်ခိး, ဘၣ်လၢနၢ်ကုဒီး, နၢ်ကုဒီး, မ့ၢ်တဲလၢန့ၣ် ပှၤကနၣ်လၢန့ၣ်, ဆါလံဒၣ်ဒ့ဒိနၤဒံး, ဝဲက့ၤ, ဘၣ်လၢခွါ, ပအဲၣ်ဒိး, ဒိခွါ, စဲမုၢ်တၢ်န့ၣ်အိၣ်ဃဲဒံးဒၣ်, ပတဲဒၣ်ဒီးပှၤ ပအဲၣ်နၤဒီးနဒဲပသ့ပမဲာ်ချံပအိၣ်လၢကၠီလီၤ, ပှၤဘၣ်ပသ့မၤပၢပၢ, ပရၢ, နဖုယီၢ်တဂၤအံၤ, မၤဆါလိာ်သးတဂ့ၤ, အဲၣ်လိာ်ကွံလိာ်သး, မ့ၢ်, အဲၣ်လိာ်ကွံလိာ်သးတမ့ၢ်ဘၣ် ဒဲပသ့ဝဲမဲာ်ချံ, တိၢ်ပအိၣ်လၢ, ပှၤဒဲယၤကဲဒီး, ခံပူၤယၤ, လၢမဟါန့ၣ် ခံပူၤယၤလီၤ, နခံပူၤယၤတ့ၢ်လဲၣ်, လၢမဟါ, ဖုယီၢ်, မ့ၢ်, ဖုယီၢ်ဧၢ, အကဲဝဲဒၣ်, နတဲနကိးသုးခိၣ်မ့ၢ်ဧါ လၢယအိၣ်န့ၣ်သုးခံတဂၤ အမံၤလၢသုးခံတိၢ်တဲာ်အိၣ်တဂၤ နသ့ၣ်ညါဘၣ်. ဖိလီၤတဲာ်ဟးဂီၤလၢာ်လံ, ဝဲသုးခံဒီးဝဲ နတဲလၢသုးခံဒီး အဝဲသုးတပှၢ်တၢၢ်ဖိလီၤတဲာ်လၢကၠီ, သုးလၢတက့ၢ်, ဆိလီၤက့ၤ, ကွၢ်လၢသုးဘၣ်ယၤ, ဟးက့ၤ, ဟးက့ၤ, က့ၤလီၤ, က့ၤ, က့ၤ, ဟးက့ၤ, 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 ဘၣ်လံ, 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 ဖုယီၢ်ဂ့ၤနမဲတဂ့ၤ နမဲဖျါတခီဒ့လီၤ, ကလီၤတဲာ်လၢလီၤ, အီနူအပဒါ, ဖိမုၣ်နီၤ, ဖိမုၣ်နီၤ အီနူအပၢ်က့ၤ, ဝဲ အီဘၣ်, အထံဒိဘၣ်အီဘၣ်, အီတကဲဒံး, နနူန့ၣ်အထံအိၣ်ဒံး ဘၣ်ကိၢ်ဘၣ်, ဟဲ ယတူၢ်တကဲဘၣ်, နကစၢ်တူၢ်နီၤ. ယကစၢ်တူၢ်လီၤ, တၢ်ဒဲးဘးယကစၢ်လီၤ, ယကဘၣ်တူၢ်. ယတူၢ်တကဲဘၣ်ပှၤ. လၢန သုးခိၣ်တိတဲာ်န့ၣ် နနၢ်ဟူဧါ, အလၢညါတဲလီၤတၢ်ကစီၣ်ခဲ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 , မ့ၢ်ကဲယဲယပီၤလၢ တပျဲၢ် သုးခိၣ်တိတဲာ်န့ၣ်, သုးခိၣ်တိတဲာ်န့ၣ် အတဲလီၤတၢ်ကစီၣ်နနၢ်ဟူလၢဘျီဧါ, တဲဝဲဒၣ်, နၢ်ဟူဧါ, နပျဲၢ်မ့ၢ်, ယပျဲၢ်မ့ၢ်ဝဲတသ့ၣ်ညါဒီး, နထံၣ်ဘူးအီၤက့ဧါ. အဝဲန့ၣ်သုးခိၣ်တိတဲာ်ဝဲန့ၣ်, သ့ၣ်ညါဘၣ် တိတဲာ်န့ၣ်, သ့ၣ်ညါလၢ ဒီလ့ၣ်, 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 ပဒိၣ်ဒီလ့ၣ်န့ၣ် ပှၤကူအကိာ်ဘိ ပှၤဒုးအီၣ်ဒီးနီၣ်ဒံး, သုးခိၣ်ဒီလ့ၣ်, ပဒိၣ်, ပဒိၣ်ဒီလ့ၣ်, လၢဝ့ၢ်ကနၤလီၤဝဲ, တယံာ်ဘၣ်က့ၤဟးလိာ်ကွဲလၢဖုယီၢ်လီၤ. မ့ၢ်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 , သုးခိၣ်ဖုယီၢ်, သုးခိၣ်ဖုယီၢ်လီၤ ယၤခါအံၤ, သုးခိၣ်လၤဘီန့ၣ်ယၤလီၤ. အကဲနၤလီၤ, သုးခိၣ်လၤဘီန့ၣ်နၤလီၤ. မ့ၢ် ဟဲ, မ့ၢ်ဝဲလဲၣ်, ဟဲ, ငါမပါဘူး, တဲဘၣ်မ့ၢ်ဝဲလဲၣ်, မ့ၢ်ဝဲလဲၣ်. ဖုယီၢ်ထံၣ်နသးဝံၣ်ဒီးယဲလဲၣ်, တၢ်ကံၢ်ဆူယၤဆူဟီၣ်ခိၣ်လၢ ပှၤစိာ်လီၤယၤမ့ၢ်ဝါထီၣ်ဒူ, ပှၤခူၣ်လီၤယၤမ့ၢ်သးပှၢ်တူ, ပှၤသးဝံၣ် ဝံၣ်ယၤမ့ၢ်သးပှၢ်, တၢ်ကံၢ်ဆူယၤဆူဟီၣ်ခိၣ်လၢ ဖုယီၢ်, ပှၤဝဲယခံ, ပှၤဝဲယခံန့ၣ်လၢမုၢ်နၤခီ, ဖုယီၢ် ကူတဲကူတၢ်န့ၣ်မ့ၢ်တဲ နဘျုးတၢ်နဘၣ်ကူတကူအီၤ, နကူ, တလိၣ်ကူဘၣ်, နဘၣ်ကူ, ဖီၣ်ခံအီၤ, ဖီၣ်ခံအီၤ နတဘၣ်ကူတဲကူဘၣ်, ခဲက ခဲက နမုၢ်ဘိးဘိန့ၣ် ကတံၢ်ဘၣ်ဖုး ဆၢတိၢ်အဂီၢ်လီၤ, ဆၢတိၢ်ဘိတဘိလၢ, နဆၢတိၢ်ပာ်ဘၣ်, ဒီတကိးန့ၣ်, ဝဲသရၣ်မုၣ်, ဝဲသရၣ်မုၣ် ပှၤလၢဂ့ၤနီၤ, အဝဲလၢအအိၣ်န့ၣ် ပှၤလၢဂ့ၤမ့ၢ်, မ့ၢ်န့ၣ် သုတၢ်ဒီးပှၤလၢဂ့ၤလီၤ လၢယအိၣ်ဂီၤခီတပျၢ် 8 နၣ်ရံၣ်, 8 နၣ်ရံၣ်တခီ, လၢယအိၣ်န့ၣ် 9 နၣ်ရံၣ်တခီ, မ့ၢ်ဧါ, 8 နၣ်ရံၣ်, ခဲခဲအံၤနအိၣ်န့ၣ်က့ ဟါလီၤ 8 နၣ်ရံၣ် ကလီၤ 8 နၣ်ရံၣ် 19 မံးနံးမ့ၢ်ဧါ, 8 နၣ်ရံၣ် 21 မံးနံး, 8 နၣ်ရံၣ် 21 မံးနံး, ဘိးထီၣ်လၢဘၣ်ဖီဟုမါလံ, ဘၣ်ဖီဟုမါလံ, ယမါမးတအိၣ်ဘူးဒီးယၤဘၣ် လဲၤမၤလံာ်စီဆှံ, နမါလဲၤထီၣ်မၤလိလံာ်စီဆှံဧါ, မ့ၢ်မိၢ်, မ့ၢ်မိၢ်, နသးတဲ, နသးတဲလိာ်ကွဲကီၤလၤဝါ မ့ၢ်ထံၣ်ယနၢ်ဟူ နတဲ, နတဲကီၤလၤဝါကျိာ်စးနၤ Good morning, teacher. Oh, no. Where do you go? No, no. Alright, no. Oh, no. နဟးတဲကြီတၢ်, Yeah, yeah, yeah. နဟးတဲကြီတၢ်န့ၣ်, နတဲကီၤလၤဝါခါအံၤလိာ် ကီၤလၤဝါလၢပျုၤန့ၣ်, ကီၤလၤဝါလၢပျုၤန့ၣ်, မ့ၢ်ကီၤလၤဝါလၢပျုၤလီၤယၤအံၤ ယပှၤပျုၤယၤအံၤ, အိၣ်ဝဲအိၣ်ဃဲထံ သရၣ်အကီၤလၤဝါဒီး နကီၤလၤဝါန့ၣ် နကီၤလၤဝါန့ၣ် ကီၤလၤဝါလၢပျၢၤမး, Where do you go? Good morning, teacher. Good morning, teacher. လၢအဝဲ Cambodia ကျိာ်န့ၣ်တဲဘၣ်, Good morning, good morning. Cambodia, Cambodia န့ၣ် တအိၣ်ဘၣ်ယဲအံၤ, Cambodia ကျိာ်န့ၣ်တဲဘၣ် မတရ့နချၢနၤ, ဖဲရ့နချၢ, ကံနံၣ်နၤစရီ, အိၣ်နၤ, ဖုယီၢ် နဘၣ်တဲယဲမး, Good morning, I eat red red န့ၣ်, Good morning မနုၤလဲၣ်တဲ, အထံမ့ၢ်န့ၣ်, I eat red red အံၤလီၤလဲၣ်, အိၣ်ဝဲဒၣ်, ဖုယီၢ်, အန့ၣ်ကလၤဝါတဲ, ညါ, ဖဲထီၣ်ကူရဲက့ၤလၢ, ဝဲလၢဂ့ၤ, ယအီၣ်, ယအီၣ်ဂီၤဂီၤမး, ယအီၣ်လၢဂီၤခီန့ၣ်, ယအီၣ်လၢဂီၤခီန့ၣ် ယအီၣ်ဂီၤဒီးဝံၤလီၤ. ဝဲလၢဂ့ၤ, ယအီၣ်လၢဂီၤဂီၤလီၤယၤအံၤ, ကိးဂီၤဒဲးလီၤ ယအီၣ်ထီၣ်အံၤ, ကိးဂီၤဒဲးတလံၣ်ခံလိာ်, ထီၣ်အံၤတဂီၤပှဲၤလိာ်လဲၣ်, ခံလိာ် ခံလိာ်လီၤ ယအီၣ်, မ့ၢ်, နပျးထီၣ်ဘၣ်န အိၣ်ဃဲထံၣ်နၤဝဲဒီးနၤ, ဝဲကဲယီၤ ကိးသးဒီး, တမ့ၢ်ဘၣ်, တဂ့ၤဘၣ် တဲကဲန့ၣ်တဂ့ၤဘၣ်, ယပျံၤတၢ်လံ ယဲအီၣ်ကိးသးဒီးယလီၤယၤနၤန့ၣ် အခါကအီၣ်ဒၣ်မ့ၤဘၣ်ကိးကတၢၢ်ဒံး, သၢလိၣ်လီၤ, တလိၣ်လံ ခံလိၣ် ဖုယီၢ်နၤ, ယဲန့ၣ် နလဲၤဟးလၢယိၤကျါနခိၣ်အိၣ်ဘၣ်န့ၣ် နဘၣ်ပျံၤဒီးဘၣ် နဟးယီၢ်ဟးယီၢ်လၢယိၤကျါန့ၣ်, လၢတလူးလၢတလးန့ၣ်, ယိၤမုၣ်, ယိၤမုၣ်န့ၣ် အဲၣ်လဲၤကိးအခါအံၤ, ကီၤလီၤသူမုၣ်မး, ကီၤလီၤသူမုၣ်မး, ဟဲ, ကီၤလီၤသူမုၣ်ဘၣ်နဆဲးယီၢ်နၤဖးန့ၢ်တလးပူၤခါအံၤ, နလဲၤဝဲ, နကီၤလီၤသူမုၣ် လဲၤဝဲ, နကီၤလီၤသူမုၣ်န့ၣ်, အဝဲထံၣ်ဒီးဖုယီၢ်နံၤ တၢ်မၤယီၢ်ဖုယီၢ်လဲၤလိၤ, လၢဖုယီၢ်တယီၢ်ဒံးဘၣ်န့ၣ် အဝဲဒ်အဝဲကွၢ်လီၤ, အဝဲဒံးဘၣ်ကံအတၢ်, အဝဲထံၣ်ဘၣ်ကံ, အကိးနၤလၢဘၣ်ကံဧါ, ဘၣ်ကံ, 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 နကၠူကၠူကီၤလီၤ, ဖုယီၢ်ဧၢ, ဘၣ်သးကဲအိၣ်သကိးန့ၣ် ယက့ၤဟးယိၤကီၢ်ခံဘျီညါ, ယက့ၤခံဘျီန့ၣ် ယတက့ၤဒံးဘၣ်လၢနအိၣ်ဘၣ်အံၤ ဖုယီၢ်ဧၢတၢ်, လၢန့ၣ်, ယက့ၤဟးလၢယအိၣ်ဘၣ်လၢထါမံၤန့ၣ်မး, ယအိၣ်လၢထါမံၤမး, အအံၤ, ယက့ၤဒီးတဘၣ်က့ၤဟးလၢသးဘၣ်, လၢဘၣ်ဒိယါန့ၣ် ဘၣ်ဒိယါ ဒီး ဘူးဘူးဒီးယါဒီး နထါက့ၤအဆိဘၣ်နီတမံၤဘၣ်, ဘၣ်ဒိယါဒီး ဘူးဘူးဒီးဖုယီၢ်ဒီး, တၢ်ပှ့ၤနၤရ့ကျဲလီၤန့ၣ်, ဘၣ်ဒိယါဒီး ပအိၣ်ဒီး တနၣ်ရံၣ်တအိၣ်ဘၣ်, ဒီးကါဒီး, ဒီးစဲးကဲးဒီး, ဒီးဘူးဝဲ လီၤ, ဝဲယဲန့ၣ် ဘၣ်ဒိယါယဲဒီး ယဟးဖုယီၢ်ယတထံၣ်ယကိးညါဘၣ်ဘၣ် ယဟးက့ၤဟးတၢ်, မ့ၢ်နာ်က့ ယဒ့မုၣ် ယဒ့မုၣ်န့ၢ်အဝဲဒီး ပှၤဘၣ်ဒိယါဘၣ်, ယကမ့ၢ်ဆဲးသဲးန့ၢ်အ အကၠီသ့ၣ်မးယက့ၤ, ဆဲးသဲးန့ၢ်အဝဲကမဲတဂၤ, ဆဲးသဲးန့ၢ်အဝဲကမဲတဂၤက့နီၤ, ဟဲ, အလံ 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 မၤပှၤကမဲပှၤကမၣ်ပှၤမိၢ်ပှၢ်တဂ့ၤ, ယခံပူၤယၤလီၤလံ လၢပနၤ, ယီၤယၤ ယခံပူၤယီၤ, ယဘၣ်က့ၤကွံာ်ဟံၣ်ဖိစ့နၤနၤရံၣ်တခိၣ်ဧါ, သ့ၣ်ညါဘၣ်ကီၢ်လၢနသးလီၤ, ဖုယီၢ်န့ၣ် တမၤနၣ်ရံၣ်ဘၣ်, အမဲရကၤ, အမဲရကၤ brand မး အမဲရကၤနၤရံၣ် ဖုယီၢ်န့ၣ်, ပှၤဒီး ဖုယီၢ်တဲ, ဖုယီၢ်တဲဘၣ်နတဲလီၤ, ဖုယီၢ်, ဝဲဖုယီၢ် ဧၢ, ကနၣ်ကနၣ်ဝဲတဲ, အကဲဝဲဒၣ် နဆဲးနၤရံၣ်န့ၣ်လၢအိၣ်ဒီး one two three မ့တမ့ၢ်လၢအတၢ်တဘိတဘိတဘိန့ၣ်လဲၣ်, အိၣ်တဘိတဘိတဘိန့ၣ် တၢ်လီၤအိၣ်, အိၣ်တဘိ, အိၣ်နပတဘိ ခံဘိသၢဘိလွံၢ်ဘိတဘ့ၣ် အိၣ်တဘိလီၤ. နၤရံၣ်လၢအိၣ်, အိၣ်ဒီးနီၢ်က့တဘိတဘိန့ၣ်မး ဖုယီၢ် မ့မ့ၢ်လၢ အဝဲတဘိန့ၣ်, အဝဲတဘိန့ၣ်ယၤမုာ်မး, အိၣ်ဝဲ နဟဲက့ၤကၠီၤန့ၣ်အီၤ နဟဲက့ၤကၠီၤဖဲနဘၣ်သးကၠီၤန့ၣ် အဝဲကစၢ်ယီၢ်လံလၢၤဘၣ်အံၤ, မ့ၢ်မိၢ်, မ့ၢ်မိၢ်, ဘၣ်လဲၣ်မိၢ် အီနုနကွံာ်ဧါ, အိၣ်ဝဲ နၤရံၣ်ခံမံၤန့ၣ် နဆဲးဖျၢၣ်တမံၤလဲၣ် နဆဲးလၢ one two three ဒ်သိးနကံၢ်န့ၣ်ဧါ မ့တမ့ၢ်ဘၣ်, အလိၣ်မိၢ်, တဘိတဘိန့ၣ်ဧါ, နဆဲးဖျၢၣ်မံၤလီၤ, ကဲနၤ ကၠိတိၢ်အတၢ်တဘ့ၣ်လီၤ, အိၣ်ဝဲ ဖုယီၢ်ဧၢ ယကက့ၤကၠီၤန့ၢ်နၤလၢ နၤရံၣ်ဖးဒိၣ်လၢဟံၣ်န့ၣ် ယကမၢနလံၤ, ကိညါကဲယလံၤဘၣ် လၢဘၣ်ပနၢ်ကလူး, ဟဲက့ၤကၠီၤန့ၢ်အီၤလၢအဝဲ က့ၤကၠီၤန့ၢ်နၤမး က့ၤကၠီၤန့ၢ်ယဃုကွၢ်န့ၢ်နၤလၢ ဒ်သိးနကံၢ် အမဲာ်သၣ်ယဲန့ၣ်လီၤ ဘၣ်ဆၣ်သနာ်က့ အခဲအံၤဖုယီၢ်ပာ်နၣ်ရံၣ်ခဲအံၤလီၤ, မ့ၢ် မၤလၢစတံန့ၣ်နီၤ, လိၣ်ထံလီၤ ပနၣ်ရံၣ်နၤလိၣ်ထံလီၤ ဖုယီၢ်, ဖုယီၢ်, အမဲရကၤ, အမဲရကၤ dollar တပီၢ်ခံပီၢ်န့ၣ် လၢက့ယိၤန့ၣ် တပျံၤပာ်ညါနၣ်ရံၣ်ဝဲန့ၣ်. မ့ၢ် အခဲအံၤဖုယီၢ်ပာ်နၣ်ရံၣ်ခဲအံၤမး အကကွၢ်တၢ်ဆၢကတီၢ်ကလဲၤဖဲလဲၣ်လဲၣ်. ကလဲၤလၢဘီကီးဝ့ၢ်, ကလဲၤမၤနီၢ်ဆူၣ်တိၢ်, ကလဲၤထံဆါဖု. ဖုယီၢ်, ဖုယီၢ်လဲၤလံ, ဖုယီၢ်လဲၤလံ. ဖုယီၢ်ဧၢ နမၤက့ၣ်နနၢ်တဂ့ၤ. လဲၤဒၣ်ဝဲ, လဲၤပျး, လဲၤပျးတၢ်ခဲနထံၣ်ဝဲဘၣ်, အဝဲလဲၤဆံၣ်ဆါ ဟးဆံၣ်ဆါကြီနသူၣ်နီၤဟီ, ယကါကပၤန့ၣ် ထဲကီး ယကါကပၤန့ၣ်. ဖုယီၢ်တဂ့ၤ မ့ၢ်ယီၢ်ပှၤတ့ၢ်လၢယီၢ်ယီၢ်မံနီၤ, ယီၢ်ဆၢထၢၣ်. မ့ၢ်ဖုယီၢ်တဂၤဒုး ဖးန့ၢ်ဒီပုၢ်ဝဲၢ်မုၣ်ဧၢ. ယီၢ်န့ၣ် ယီၢ်လၢ နီၢ်သူၣ်နီၢ်သး.